ကီၢ်အမဲရကၤပဒိၣ်ဆှၢလီၤဝဲဒၣ်စ့လၢထံဖိကီၢ်ဖိအအိၣ် ဒ်သိးကမၤစၢၤဝဲဒၣ်အဝဲသ့ၣ်ဖဲလၢ ထံကီၢ်ကွၢ်ဆၢၣ်မဲာ်ဝဲဒၣ် COVID-19 တၢ်ဆူးတၢ်ဆါအဆၢကတီၢ်, ဒီးစးထီၣ်လၢလါအ့ဖြ့ၣ်အပူၤန့ၣ်နီၤ ကီၢ်အမဲရကၤပဒိၣ်စးထီၣ်ဆှၢလီၤဝဲဒၣ်စ့ဆူထံဖိကီၢ်ဖိအအိၣ်နီၤ, ဒီးစ့ခဲလၢာ်ခဲဆ့လၢအဆှၢလီၤဝဲန့ၣ်နီၤ မ့ၢ်ဝဲဒၣ် 269 ကဘီနီၤ, စ့ခဲလၢာ်ခဲဆ့လၢအလဲၤလၢထံဖိကီၢ်ဖိအအိၣ်န့ၣ် 269 ကဘီ, ဒီးစ့ 269 ကဘီဝဲန့ၣ်နီၤ တုၤလၢလါအ့ဖြ့ၣ်အသီ 30 နံၣ်နီၤ ဆှၢလီၤဝဲန့ၣ် တုၤဃၣ်ဃၣ်လၢပှၤထံဖိကီၢ်ဖိ 120 ကကွဲၢ်အအိၣ်နီၤ, ဒီးတနံၤညါအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ Government Accountability Office ဟ့ၣ်လီၤဝဲဒၣ်တၢ်ကစီၣ်နီၤ, Government Accountability Office GAO န့ၣ် ကဲဝဲဒၣ်တၢ်ကရၢကရိတဖုလၢအတမ့ၢ်ဝဲဒၣ်ထံရူၢ်ကီၢ်သဲးတၢ်ကရၢကရိဘၣ်, အဝဲမ့ၢ်ဝဲဒၣ်တၢ်ကရၢကရိလၢဘၣ်ကွၢ်ဝဲဒၣ်ပဒိၣ်တဖၣ်တၢ်ဖံးတၢ်မၤအခီၣ်ခါတဖၣ်န့ၣ်လီၤနီၤ, ဒီးအဝဲသ့ၣ်တဖၣ် ထံၣ်န့ၢ်ဝဲဒၣ်လၢနီၤ ပဒိၣ်ဆှၢလီၤဝဲဒၣ်စ့အကျါန့ၣ်နီၤ ပဒိၣ်ဆှၢလီၤကမၣ်ဒၣ်စ့န့ၣ်လၢအဝဲန့ၣ်ပှၤသံနီၤ ပှၤထံဖိကီၢ်ဖိလၢအသံတ့ၢ်လံ တကကွဲၢ်ဘျဲၣ်အအိၣ် ဒီးစ့လၢအလဲၤတုၤလၢပှၤသံအအိၣ်လၢန့ၣ်အိၣ်ဝဲဒၣ်နီၤ တကဘီဒီးလွံၢ်ကကွဲၢ်ညါန့ၣ်လီၤနီၤ, တကဘီဒီးလွံၢ်ကကွဲၢ်ညါန့ၣ်လီၤနီၤ. အဃိသတးန့ၣ်နီၤ အဝဲသ့ၣ်တဲဝဲဒၣ်ပဒိၣ်န့ၣ်နီၤ ကျဲးစၢးမၤန့ၢ်က့ၤဝဲဒၣ်စ့တဖၣ်န့ၣ် လၢအလဲၤလၢပှၤသံအအိၣ် ဘၣ်ဆၣ်ဒီးကမၤန့ၢ်က့ၤဝဲလၢကျဲဒ်လဲၣ်န့ၣ်နီၤ တၢ်တသ့ၣ်ညါလီၤတံၢ်ဘၣ်နီၤ. ဒီးဘၣ်မနုၤဃိအဝဲစ့လဲၤဒ်န့ၣ်ဒီးပဒိၣ်တသ့ၣ်ညါဘၣ်လဲၣ်နီၤ, အတဲဝဲဒၣ်နီၤ မ့မ့ၢ်ဝဲဒၣ်လၢ tax revenue နီၤ ပဒိၣ်အဝဲန့ၣ် တၢ်ကရၢကရိလၢအဟံးမူဒါဘၣ်ဃးလၢအဝဲန့ၣ် တၢ်ခိတၢ်သွဲတဖၣ်န့ၣ် အဝဲသ့ၣ်မၤနီၣ်မၤဃါဝဲဒၣ်ပှၤသံသ့ၣ်မတၤသ့ၣ်စရီ, ဘၣ်ဆၣ်ဒီးမ့မ့ၢ်ဝဲဒၣ်လၢ treasure နီၤ မ့မ့ၢ်ဝဲဒၣ်လၢအဝဲန့ၣ် ပတဲတၢ်လဲၣ် ကျိၣ်စ့ဂ့ၢ်ဝီ ပကတဲပာ်မးလၢပဒိၣ်အဘၣ်တဖၣ်န့ၣ်အီၤဒ်န့ၣ်နီၤ တၢ်မၤနီၣ်မၤဃါဘၣ်ဃးလၢပှၤထံဖိကီၢ်ဖိအသံန့ၣ် တအိၣ်ဘၣ်အဃိသတးန့ၣ်နီၤ ဖဲအဝဲသ့ၣ်မၤဝဲဒၣ် direct deposit နီၤ အဝဲန့ၣ် အဝဲသ့ၣ်ဆှၢလီၤစ့န့ၣ် အါတက့ၢ်ကွၢ်ဝဲဒၣ်လၢန tax return ပူၤဒီးဆှၢလီၤဒၣ် direct deposit နီၤ အဝဲန့ၣ်စ့လဲၤန့ၢ်တဘျီဃီလၢနဘၣ် တနီၤနီၤဒ်န့ၣ်နီၤ ဆှၢလီၤဝဲဒၣ်လၢအဝဲန့ၣ် check နီၤ ဒ်သိးပှၤလၢမ့ၢ်တဟ့ၣ်ပာ်ဝဲဒၣ် direct deposit အဝဲန့ၣ် တၢ်ဂ့ၢ်တၢ်ကျိၤတဖၣ်နီၤ ဘၣ်ဂ့ၢ်ကျိၤတဖၣ်ဒီးအဝဲသ့ၣ်ဆှၢလီၤဝဲ check အဃိသတးန့ၣ်နီၤ တၢ်တဲဝဲဒၣ်မ့ၢ်နီၤ agency တခါတဲဝဲဒၣ် မ့ၢ်အဆှၢလီၤတၢ်ဝဲအံၤန့ၣ်နီၤ တၢ်လဲၤကမၣ်လၢကျဲဒ်လဲၣ်အီၤဒ်န့ၣ် တသ့ၣ်ညါလီၤတံၢ်ဘၣ်. ဘၣ်ဆၣ်ဒီးနီၤ စ့ခဲလၢာ်ခဲဆ့ တကဘီဒီးလွံၢ်ကကွဲၢ်ဘျဲၣ်န့ၣ် လဲၤတုၤဝဲဒၣ်လၢပှၤသံအစုပူၤန့ၣ်လီၤနီၤ. ဒီးတုၤခဲအံၤပဒိၣ်ကက့ၤမၤန့ၢ်က့ၤဝဲဒၣ်စ့တဖၣ်န့ၣ်လၢကျဲဒ်လဲၣ်အီၤဒ်န့ၣ် တသ့ၣ်ညါလီၤတံၢ်လီၤဆဲးဒံးဘၣ်. ဒီးတမ့ၢ်ထဲဒၣ်ဝဲန့ၣ်ဘၣ်နီၤ IRS ဆှၢကမၣ်စ့ၢ်ကီးဝဲဒၣ်စ့လၢပှၤလၢအအိၣ်လၢဃိာ်ပူၤတဖၣ်အအိၣ်မ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်ကျဲးစၢးမၤန့ၢ်က့ၤဝဲစ့တဖၣ် ဒီးကျဲးစၢးမၤန့ၢ်က့ၤဝဲန့ၣ်နီၤ လၢအဝဲန့ၣ်တၢ်ဘျၢသဲစးဖဲလဲၣ်တခါအီၤဒ်န့ၣ် တၢ်တသ့ၣ်ညါလီၤတံၢ်ဘၣ်. ဘၣ်ဆၣ်ဒီးလၢအဝဲသ့ၣ်အ website န့ၣ်နီၤ ကွဲးလီၤဝဲဒၣ်နီၤ လၢ Social Security Act တၢ်ဘျၢအဖီခိၣ်န့ၣ်နီၤ ပှၤလၢအအိၣ်ဝဲဒၣ်လၢဃိာ်ပူၤန့ၣ်နီၤ တကြၢးဒိးန့ၢ်ဘၣ်စ့ဘၣ်, စံးတၢ်န့ၣ် တၢ်တဘၣ်ဟ့ၣ်အီၤစ့ဘၣ်နီၤ. အဃိသတးန့ၣ် ခဲကဲအီၤဒ်န့ၣ်နီၤ အဝဲသ့ၣ်ဃ့ထီၣ်ဝဲဒၣ် အဝဲန့ၣ် ကီၢ်စဲၣ်ခိၣ်နၢ်တဖၣ်လၢကမၤစၢၤအဝဲသ့ၣ် ဒ်သိးကဒိးန့ၢ်ဘၣ်က့ၤဝဲဒၣ်စ့လၢအဝဲန့ၣ် အဆှၢလီၤဘၣ်ဝဲလၢပှၤလၢအအိၣ်လၢဃိာ်ပူၤတဖၣ်အအိၣ်မ့ၢ်နီၤ. ဒီးအဆှၢလီၤဘၣ်ဝဲ စံးအါစံးအါအီၤဒ်န့ၣ် လီၤတံၢ်လီၤဆဲးအီၤဒ်တၢ်တသ့ၣ်ညါဘၣ်. နာ်က့သ့ၣ်နီၤ ထဲဒၣ်လီၤလၢအဝဲန့ၣ် Kansas Department of Correction နီၤ အဝဲန့ၣ်ဃိာ်ဖးဒိၣ်လၢ Kansas ဖဲန့ၣ်န့ၣ်နီၤ ပဒိၣ်ဆှၢလီၤဘၣ်ဝဲဒၣ်စ့န့ၣ်လၢလါ June ဖဲန့ၣ်န့ၣ်နီၤ ပှၤဃိာ်ဖိလၢအဒိးန့ၢ်ဘၣ်ဒၣ်စ့တၢ်မၤစၢၤတမၢခံပီၢ်လၢပဒိၣ်အိၣ်န့ၣ် ထီၣ်ဘၣ်ဝဲဒၣ်လၢခံကလီၢ်ညါနီၤ, ခံကလီၢ် စ့ dollar ခံကလီၢ်မ့ၢ်နီၤ. ဒ်န့ၣ်အသိးလၢ Idaho ဒီး Montana နီၤ အဝဲန့ၣ်ဃိာ်ခံလၢ state ခံဘ့ၣ်ပာ်ဖှိၣ်န့ၣ်နီၤ ပဒိၣ်ဆှၢလီၤဝဲဒၣ်စ့လၢပှၤဃိာ်ဖိန့ၣ် ဒိးန့ၢ်ဘၣ်န့ၣ် အိၣ်ဝဲဒၣ် ခွံကလီၢ်ညါနီၤ, ခွံကလီၢ်. ဒ်န့ၣ်အသိးလၢ Washington State ဟီဒ်န့ၣ်နီၤ ဒိးန့ၢ်ဘၣ်စ့ ပှၤဃိာ်ဖိဒိးန့ၢ်ဘၣ်စ့အီၤဒ်န့ၣ်နီၤ အိၣ်ဝဲဒၣ်နီၤ 230,000 မ့ၢ်နီၤ, 230,000. ဒီးမ့မ့ၢ်ဝဲဒၣ်လၢအဝဲန့ၣ် Nevada State သ့ၣ်မတၤသ့ၣ်အီၤဒ်န့ၣ်နီၤ အဝဲသ့ၣ်တအဲၣ်ဒိးပာ်ဖျါထီၣ်ဝဲဒၣ်နီတဂ့ၤဘၣ်. အဃိသတးန့ၣ် လီၤဂာ်ဝဲဒၣ်လၢခဲခဲအံၤန့ၣ်နီၤ အဝဲန့ၣ် IRS လၢအမ့ၢ်ဝဲဒၣ်ပဒိၣ်အ internal revenue မ့ၢ်နီၤ, ပဒိၣ်အဝဲန့ၣ်ကျိၣ်စ့ဂ့ၢ်ဝီ အဝဲန့ၣ်ကရၢအီၤဒ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲလၢဘၣ်ဘှါရှဲဝဲဒၣ်တၢ်ဂ့ၢ်လၢအဝဲသ့ၣ်ဆှၢလီၤကမၣ်ဒၣ်စ့လၢ ပှၤလၢအသံတ့ၢ်လံတဖၣ်အအိၣ် ဒ်န့ၣ်အသိးနီၤ ဆှၢလီၤကမၣ်ဒၣ်စ့လၢပှၤဃိာ်ဖိလၢအတကြၢးဒိးန့ၢ် တကြၢးအဝဲန့ၣ်တၢ်ဘျၢအဖီခိၣ်မ့ၢ်နီၤ တကြၢးဒိးန့ၢ်ဘၣ်စ့တဖၣ်အအိၣ်နီၤ. အဝဲန့ၣ်မ့ၢ်ဝဲဒၣ်ပဒိၣ်အဝဲန့ၣ် လၢကီၢ်အမဲရကၤ တၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢကျိၣ်စ့တၢ်မၤစၢၤတၢတဝီနီၤ. အဃိသတးန့ၣ် ယနၢ်ပၢၢ်လၢမ့မ့ၢ်ခံဝီတဝီဒီး အဝဲသ့ၣ်ကမၤလီၤတံၢ်ဝဲမ့ၢ်နီၤ ဒ်သိးအသုတမၤကမၣ်လၢတၢ်ဝဲအံၤ အသီတဘျီတဂ့ၤအဂီၢ်မ့ၢ်နီၤ.